သးဆါဒိၣ်မး မ့ၢ်တဲလိၤလိၤနီၤ. ပှၤသ့ၣ်တဖၣ်အံၤန့ၣ် သုးမ့ၢ်ဂ့ၤ ပၢၤကီၢ်မ့ၢ်ဂ့ၤ အမူအဒါအိၣ်လၢကဘၣ်လဲၤမၤလီၤပြံလီၤပြါကွံာ် ပှၤလၢအပာ်ဖျါထီၣ်သးသ့ၣ်တဖၣ်န့ၣ်လီၤ. ကဘၣ်သူတၢ်ဝံသးစူၤ ဘၣ်ဆၣ်နာ်က့ဒီးအသူဝဲသ့ၣ်တဖၣ်န့ၣ်နီၤ လၢတၢ်ပျုၢ်တၢ်တြီၤနုာ်ဒီးအသူၣ်ကံၢ်အသးလဲ ဝံၤဘျီန့ၣ် အတၢ်သးကညီၤသ့ၣ်တဖၣ်န့ၣ် တအိၣ်နီတစဲးလၢၤဘၣ်. အသူၣ်အသးသ့ၣ်တဖၣ်န့ၣ် တမ့ၢ်ပှၤကူဖိပှၤကညီဖိအသးလၢၤဘၣ်. ကဲထီၣ်က့ၤဝဲဒၣ်မနုၤသူၣ်မနုၤသးလဲၣ်သ့ၣ်ညါဘၣ်. တၢ်ဝံတၢ်နါတၢ်အၢတၢ်သီသ့ၣ်တဖၣ်အသူၣ်အသး ခးဝဲဒၣ်ပှၤသဝီဖိလၢအတၢ်စုကဝဲၤတအိၣ်ဘၣ်သ့ၣ်တဖၣ်န့ၣ် အစုတသုးနီတစဲးဘၣ်န့ၣ်လီၤ. ဂီၤလၢအဂ့ၤ တမူတကိးသ့ၣ်တဖၣ်နီၤ, တဂီၤညါအံၤ ဂဲၤဆၢထၢၣ်ဂီၤတစဲးဖိ, ယဟံးန့ၢ်ဝဲဒၣ်တၢ်ကစီၣ်တခါနီၤ လၢ Post Today ယိၤအတၢ်ကစီၣ် Post Today ကွဲးလီၤဝဲဒၣ်ဖဲမဟါတနံၤနီၤ ဖဲ 16 သၢ 2021 နီၤ ဖဲမုၢ်ထူၣ်တီၤတီၤ ကွဲးလီၤဝဲဒၣ် 12 နၣ်ရံၣ်နီၤ. တၢ်ကစီၣ်ခိၣ်တီန့ၣ် တဲဝဲဒၣ်လၢယိၤကျိာ်ဒ်အံၤ เมียนมา นองเลือด ดับเกือบ 200 ประชาชนทั่วไปโดนลูกหลงด้วย တဲဝဲဒၣ်ကီၢ်ပယီၤခဲခါအံၤ တၢ်သွံၣ်တၢ်စီၤသ့ၣ်တဖၣ်န့ၣ် ယွၤလီၤရးမး ပှၤသံဘူးထီၣ်အဂၤ 200 လံတဲဝဲ, ဒီးတနီၤနီၤန့ၣ် ပှၤသဝီဖိတနီၤနီၤန့ၣ် တလဲၤပာ်ဖျါထီၣ်သးဘၣ်နီၤ, တပာ်လၢပှၤကျါဘၣ်, ဘၣ်ဆၣ်သနာ်က့ဒီးခီဖျိလၢ သုးဒီးပၢၤကီၢ်သ့ၣ်တဖၣ်န့ၣ် ခးနါစံၣ်ခးနါစိၤကျိအဃိသတးဒီးန့ၣ် ဘၣ်ဒီးအသုဝဲသ့ၣ်တဖၣ်န့ၣ်စ့ၢ်ကီးလီၤ. အဝဲန့ၣ် တၢ်ကစီၣ်အခိၣ်တီန့ၣ် ကွဲးဝဲဒၣ်ဒ်န့ၣ်, အဃိသတးဒီးန့ၣ် လီၤသးဆါဒိၣ်မး မ့ၢ်တဲလိၤလိၤနီၤ, ပှၤသ့ၣ်တဖၣ်အံၤန့ၣ် သုးမ့ၢ်ဂ့ၤ ပၢၤကီၢ်မ့ၢ်ဂ့ၤ အမူအဒါအိၣ်လၢကဘၣ်လဲၤမၤလီၤပြံလီၤပြါကွံာ် ပှၤလၢအပာ်ဖျါထီၣ်သးသ့ၣ်တဖၣ်န့ၣ်လီၤ. ကဘၣ်သူတၢ်ဝံသးစူၤ ဘၣ်ဆၣ်သနာ်က့ဒီးအသုဝဲသ့ၣ်တဖၣ်န့ၣ်နီၤ လၢတၢ်ပျုၢ်တၢ်တြီၤနုာ်ဒီးအသူၣ်ကံၢ်အသးလဲ ဝံၤဘျီန့ၣ် အတၢ်သးကညီၤသ့ၣ်တဖၣ်န့ၣ် တအိၣ်နီတစဲးလၢၤဘၣ်. အသူၣ်အသးသ့ၣ်တဖၣ်န့ၣ် တမ့ၢ်ပှၤကူဖိပှၤကညီဖိအသးလၢၤဘၣ်. ကဲထီၣ်က့ၤဝဲဒၣ်မနုၤသူၣ်မနုၤသးလဲၣ်သ့ၣ်ညါဘၣ်. တၢ်ဝံတၢ်နါတၢ်အၢတၢ်သီသ့ၣ်တဖၣ်အသူၣ်အသး ခးဝဲဒၣ်ပှၤသဝီဖိလၢအတၢ်စုကဝဲၤတအိၣ်ဘၣ်သ့ၣ်တဖၣ်န့ၣ် အစုတသုးနီတစဲးဘၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ် တဲဝဲတၢ်ကစီၣ်ပာ်ဖျါဝဲဒၣ်ပှၤလၢအသံသ့ၣ်တဖၣ်အနီၣ်ဂံၢ်နီၣ်ဒွးန့ၣ် ခီပညီဖဲမဟါတနံၤ, ဖဲမဟါတနံၤ အဃိသတးဒီးတုၤလၢတနံၤညါအံၤန့ၣ် ယဆိကမိၣ်သးလၢကအါထီၣ်ဒံး, တဲဝဲဒၣ်ပှၤသံအစှၤကတၢၢ်န့ၣ် ခဲလၢာ်န့ၣ် 183 ဂၤ, ခီဖျိလၢပှၤလၢအလဲၤပာ်ဖျါထီၣ်သးသ့ၣ်တဖၣ် ထီဒါဝဲဒၣ်သုးလၢအဟံးဆူၣ်တၢ်စိတၢ်ကမီၤသ့ၣ်တဖၣ်န့ၣ်လီၤ. Reuters အတၢ်ကစီၣ်ကွဲးဝဲဒၣ် စးထီၣ်မးလၢတၢ်ဟံးဆူၣ်တၢ်စိတၢ်ကမီၤ မင်းအောင်လှိုင် ဒီးအပှၤသ့ၣ်တဖၣ်ဖဲလါ February ထီၣ် 1 သီန့ၣ် တုၤလၢဆၢကတီၢ်ခါအံၤ တဲဝဲပှၤသံအစှၤကတၢၢ်နီၤ တဲဝဲဒၣ် ယိၤသူတၢ်ကတိၤတဲဝဲဒၣ် ส่งผลให้มีผู้เสียชีวิตแล้วอย่างน้อย 183 ราย အစှၤကတၢၢ် 183 ဂၤန့ၣ်လီၤ. ဒီးပှၤလၢအမၤသံတၢ်န့ၣ် ပှၤလၢအခးတၢ်န့ၣ် တမ့ၢ်ပှၤဂုၤပှၤဂၤဘၣ်, မ့ၢ်ဝဲဒၣ်ပှၤလၢအမံၤအိၣ်ထီၣ်ဝဲဒၣ်လၢကဘၣ်မ့ၢ်ပှၤလၢကဟုကယာ် ကဘၣ်မ့ၢ်ပှၤလၢအဒီသဒၢက့ၤထံကီၢ်သ့ၣ်တဖၣ်အတၢ်ဖံးတၢ်မၤန့ၣ်လီၤ. အဃိသတးဒီးသုဝဲသ့ၣ်တဖၣ်န့ၣ် သူဝဲဒၣ် gas သူဝဲဒၣ် ကျိရီဘၣ် ဝံၤဘျီန့ၣ်ဒီး နုာ်လီၤခးဝဲဒၣ် ဒီးမၤလီၤပြံလီၤပြါဝဲဒၣ်ပှၤလၢအလဲၤပာ်ဖျါထီၣ်သးသ့ၣ်တဖၣ်န့ၣ်လီၤ. တၢ်လၢကျိရီဘၣ်န့ၣ် အနီၢ်ကီၢ်န့ၣ်အိၣ်ဒီးတၢ်ဘျၢ မိၢ်မိၢ်နီၢ်နီၢ်လီၤ. နခးနါစံၣ်နါစိၤတသ့ဘၣ် တၢ်တခါန့ၣ် နကဘၣ်ခးအစီၤကၠိ ကဘၣ်မ့ၢ်ထဲန့ၣ် နကဘၣ်ခးန့ၣ် ကဘၣ်အိၣ်ဒီးအတၢ်ပာ်ပနီၣ်မ့ၢ်နီၤ. ခီပညီန့ၣ် နခးနါစံၣ်နါစိၤတသ့ဘၣ်. မ့ၢ်ဘၣ်ပှၤမဲာ်ချံတပှၤမဲာ်ဘျီၣ်လီၤ ဘျီၣ်မးတကပၤ မဲာ်ချံပိၢ်ဖးနီၢ်ဆိဒံး ဘၣ်နဘ့ၣ်ဘၣ်နကုန့ၣ် ပိာ်မုၣ်ပိာ်ဖးကယၢ်လီၤ. အမ့ၢ်တထူၣ်ဖျိတုၤလၢနကံၢ်နဒွဲပူၤဘၣ်နာ်က့ ဒုးကဲထီၣ်နၤတၢ်ဆူးတၢ်ဆါတပှၢ်ပှၢ်လီၤ. အဃိသတးဒီးမ့ၢ်တၢ်လၢ အတဂ့ၤလၢ ပကတဲတ့ၢ်မးလၢပှၤကမျၢၢ်သ့ၣ်တဖၣ်န့ၣ်အဂီၢ်ဘၣ်. ဝံၤဘျီန့ၣ်ဒီး ပှၤလၢအမၤစၢၤ ပှၤလၢအဘၣ်တၢ်ဖီၣ်တၢ်စၢဃာ်အီၤသ့ၣ်တဖၣ် ပာ်ဖျါထီၣ်ဝဲဒၣ်ဖဲမုၢ်တနံၤ ဖဲအပူၤကွံာ်တဲဝဲဒၣ် ပှၤသံ ဖဲခီပညီဖဲမဟါတနံၤမ့ၢ်နီၤ ဖဲမုၢ်တနံၤန့ၣ်ဒီး တစှၤန့ၢ်အဂၤ 20 ဘၣ် တဲဝဲဒၣ်. မ့မ့ၢ်လၢ Sunday ဖဲအပူၤကွံာ်ကဒီးန့ၣ် တဲဝဲဒၣ်လၢမ့ၢ်ဝဲဒၣ်မုၢ်တနံၤလၢတၢ်ဂာ်သွံၣ်ဂာ်စီၤအမုၢ်နံၤတဘျီကဒီးလံ. ဖဲအပူၤကွံာ်န့ၣ် ယတဲလံနီၤ တၢ်ဂၤသွံၣ်ဂၤစီၤအမုၢ်နံၤန့ၣ် ဖဲတၢ်တနံၤန့ၣ် ပှၤသံ 38 ဂၤ ဝံၤဘျီန့ၣ် ခံဝီတဝီန့ၣ် ယတတဲဖျါဘၣ်ဘၣ် တၢ်တဝီန့ၣ် ပှၤသံအါထီၣ်ကဒီးတဂၤ 38 ဂၤ ကဲထီၣ်ဝဲဒၣ် 39 ဂၤ, ဒီးအဝဲအံၤမ့ၢ်ဝဲဒၣ်တၢ်ဂၤသွံၣ်ဂၤစီၤနီၢ်ကီၢ်တနံၤကဒီးနီၤ ဖဲ Sunday အပူၤကွံာ်န့ၣ် တဲဝဲဒၣ်ပှၤသံဝဲဒၣ်ထဲ Sunday တနံၤန့ၣ် အနီၣ်ဂံၢ်အိၣ်ဝဲဒၣ်တုၤလၢ 74 ဂၤညါ 74 ဂၤဘၣ်သံကွံာ် အသးသမူဘၣ်ဟးထီၣ်ကွံာ် လၢအသုဝဲသ့ၣ်တဖၣ် အတၢ်အဲၣ်ဘၣ် တၢ်သဘျ့ တူၢ်ဝဲဒၣ်တန့ၢ်ဘၣ် လၢပှၤဟံးဆူၣ်ကွံာ်အသုဝဲသ့ၣ်တဖၣ် အတၢ်စိတၢ်ကမီၤ တကးဒံးဘၣ်တဲဝဲနီၤ ပှၤသံဖဲ Sunday 74 ဂၤန့ၣ် တကးဒံးဘၣ် သုးသ့ၣ်တဖၣ် ဝံသးစူၤ သုးလၢအအၢအသီတဖုအံၤန့ၣ် အဝဲသူကဒီးဝဲဒၣ်တၢ်လီၢ်လၢကမၤဝဲဒၣ် curfew န့ၣ် ခဲလၢာ်န့ၣ် ဃုတီၤကဒီး လၢဝ့ၢ်တကူၣ် အကပိာ်ကပၤ တဲဝဲဒၣ် ယိၤကွဲးဝဲဒၣ် รวมถึงมีการประกาศกฎอัยการศึกในหกเมืองในย่างกุ้ง အါထီၣ်ကဒီးလၢတၢ်လီၢ်ဃုတီၤ လၢဝ့ၢ်တကူၣ်အပူၤန့ၣ်လီၤ. ဝံၤဘျီန့ၣ်ဒီး မ့မ့ၢ်လၢ UN တခီ UN တခီန့ၣ် အဝဲကတိၤထီဒါဝဲဒၣ် ဒီးသူတၢ်ကတိၤဆူၣ်ဆူၣ်ကိၤကိၤဆူ ပယီၤ ပှၤဘၣ်မူဘၣ်ဒါ ဝံသးစူၤ ပှၤဘၣ်မူဘၣ်ကိးယၤန့ၣ် ဆူပယီၤ သုးလၢအသူတၢ်ဆူၣ်တၢ်ကိးဒီးပှၤလၢအဟဲပာ်ဖျါထီၣ်သးလၢတၢ်မုာ်တၢ်ခုၣ်သ့ၣ်တဖၣ် ဝံၤဘျီန့ၣ်ဒီး အဝဲဒၣ်တဲဝဲဒၣ်လၢပှၤသ့ၣ်တဖၣ်န့ၣ် သူဝဲဒၣ်တၢ်ဆူၣ်တၢ်ကိးဒီးပှၤပိာ်မုၣ်ဒီးပှၤဖိသၣ် ဝံၤဘျီန့ၣ် တၢ်ကစီၣ်ပာ်ဖျါဝဲဒၣ်လၢအကတၢၢ်န့ၣ် တဲဝဲဒၣ် ပှၤတနီၤနီၤလၢအတဘၣ်ထွဲဘၣ်ဃးလိာ်သးဒီး တၢ်လဲၤပာ်ဖျါထီၣ်သးတဘျီညါအံၤဘၣ် အခီပညီဟးဒၣ်တၢ်လၢကျဲခိၣ် လဲၤဃုပှ့ၤအီၣ်ဒၣ်တၢ် ဟးထီၣ်ဟးလီၤဒၣ်တၢ်ဒ်မုၢ်ဆ့ၣ်မုၢ်ဂီၤ ဘျးလၢပှၤကျါလၢကၠီ အခီပညီပှၤခးတၢ်န့ၣ် ခးနါကံၣ်ခးနါကိၤတၢ်လီၤ ဘံၣ်မဲာ်တဲာ်နါခးတၢ် ကွၢ်ဖဲကျိချံအခိၣ်ကတိၤနါကနၢန့ၣ် ဘၣ်ဒိဘၣ်ထံးဃုာ်စ့ၢ်ကီးဒီးပှၤလၢအတပၣ်ဃုာ်ဘၣ်သ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ် တိခိၣ်တခါ လၢအဝဲ Post Today ကွဲးလီၤဝဲဒၣ်န့ၣ်လီၤ. ဝံၤဘျီန့ၣ်ဒီး လဲၤကဒါခံခါတခါ တၢ်တခါအံၤဟံးန့ၢ်ကဒီးလၢ အဝဲ Post Today စ့ၢ်ကီး Post Today ကွဲးလီၤဝဲဒၣ်တၢ်ကစီၣ်ခံခါတခါအံၤန့ၣ် ကွဲးလီၤဝဲဒၣ်ဖဲမဟါတနံၤစ့ၢ်ကီးနီၤ ဖဲ 16 သၢ 2021 ဘၣ်ဆၣ်နာ်က့တၢ်ဆၢကတီၢ်ဃီန့ၣ် ကွဲးလီၤဝဲဒၣ်ဖဲ မုၢ်ဟါလီၤ 5 နၣ်ရံၣ် 1 ပနံး တၢ်ကစီၣ်ခိၣ်တီတဲဝဲဒၣ်လၢ จีนสั่งอพยพพนักงานออกจากโรงงานในเมียนมา တဲဝဲဒၣ်လၢတရူး ဟ့ၣ်လီၤဝဲဒၣ်တၢ်ကလုၢ်လၢ အပှၤထံဖိကီၢ်ဖိ ပှၤမၤတၢ်လၢအ company လၢကီၢ်ပယီၤပူၤသ့ၣ်တဖၣ် မၢအသုဝဲသ့ၣ်တဖၣ်န့ၣ် ဟးထီၣ်ကွံာ်လၢကီၢ်ပယီၤပူၤ အဝဲအံၤန့ၣ် တရူးဒုး တိလိာ်သးဒီးပှၤပာ်ဖျါထီၣ်သးသ့ၣ်တဖၣ်ဒုး ခဲခါအံၤဒုး တယာ်ဝဲဒၣ်ဘၣ်လံ တယာ်ဝဲဒၣ်ဘၣ်လံ သ့ၣ်ညါဘၣ်ဝဲဒၣ်အမူအဖါလံ လၢတၢ်လၢနအိၣ်ဃူအိၣ်ပိာ် နကဟုကယာ် နဒီသဒၢပှၤလၢအတဘၣ်ဘၣ်သ့ၣ်တဖၣ်န့ၣ်ဒုး နကဘၣ်ထံၣ်ကဒါတၢ်ကကးအံၤလီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် တဲဝဲဒၣ် တၢ်ကစီၣ်အဖီလာ် တဲဝဲဒၣ်တရူးမၢဝဲဒၣ် company ပှၤမၤတၢ်ဖိသ့ၣ်တဖၣ်လၢကီၢ်ပယီၤပူၤန့ၣ် ဟးထီၣ်ကွံာ် ခီဖျိလၢတရူးအတၢ်မၤလီၢ်တဘျုးတီၤညါ တၢ်ကစီၣ်သူဝဲဒၣ်လၢတဘျုးတီၤညါ တရူးအတၢ်မၤလီၢ်တဘျုးတီၤန့ၣ် ဘၣ်တၢ် ယိၤတဲဝဲဒၣ် ถูกโจมตี တၢ်လၢ ถูกโจมตี န့ၣ် အခီပညီ ပှၤလဲၤဒွဲၣ်နတၢ်သ့ ပှၤလဲၤမၤဟးဂီၤနတၢ်သ့ ကကန့ၣ်မ့ၢ်နီၤ. ဝံၤဘျီန့ၣ် AP အဝံသးစူၤ တၢ်ကစီၣ်ကိးဝဲဒၣ်လၢ South China Morning Post ကွဲးလီၤဝဲဒၣ် လၢတၢ်ကစီၣ်ပူၤတဲဝဲဒၣ် တရူးအပှၤဘၣ်မူဘၣ်ဒါသ့ၣ်တဖၣ်ကိးဝဲဒၣ်လၢ SAC တၢ်ကတိၤဖုၣ်ဖုၣ်ကိာ်ဖိန့ၣ် တဲဝဲဒၣ်လၢဟ့ၣ်လီၤဝဲဒၣ်တၢ်ကလုၢ် ဟ့ၣ်လီၤဝဲဒၣ်တၢ်ကလုၢ်လၢ company လၢအကဲဝဲဒၣ်တရူးအတၢ်လၢကီၢ်ပယီၤပူၤန့ၣ် မၢပှၤလၢအမၤတၢ်လၢအမ့ၢ်တရူးသ့ၣ်တဖၣ် က့ၤဆူကစၢ်ထံကစၢ်ကီၢ် အခီပညီန့ၣ် ကိးက့ၤဝဲဒၣ်အပှၤမၤတၢ်ဖိသ့ၣ်တဖၣ်န့ၣ် က့ၤကဒါက့ၤလၢတရူးကီၢ်န့ၣ်လီၤ. ဝံၤဘျီန့ၣ်ဒီး ပှၤလၢတဲဝဲဒၣ် အမၤတၢ် ပှၤလၢအမၤတၢ်လၢအနံၤအသီဘူးထီၣ်လၢကဘၣ်က့ၤသ့ၣ်တဖၣ်မ့ၢ်ဂ့ၤ, ဝံၤဘျီန့ၣ် အပှၤမၤတၢ်လၢတဆဲးဘၣ်တၢ်ဒီသဒၢ COVID-19 ဘၣ်သ့ၣ်တဖၣ်မ့ၢ်ဂ့ၤ, ဝံၤဘျီန့ၣ် အပှၤမၤတၢ်လၢအအိၣ်လၢ ပကတဲတ့ၢ်မးတၢ်လီၢ်တကုကီၢ်ပယီၤပူၤသ့ၣ်တဖၣ်မ့ၢ်ဂ့ၤ, ဘၣ်ယိၣ်ဝဲဒၣ်လၢအပှၤမၤတၢ်သ့ၣ်တဖၣ်အံၤန့ၣ် ကဘၣ်သဂၢၢ်ဘၣ်ဖုးဒီး တၢ်အၢတၢ်သီ အခီပညီ တၢ်လီၤပျံၤလီၤဖုးယါန့ၣ်မ့ၢ်နီၤ, တဲတၢ်ကတိၤလၢာ်လၢာ်န့ၣ်ဒီး ဘၣ်ယိၣ်ဒၣ်လၢပှၤပယီၤဖိကတီၢ်ခိၣ်သၣ်ဃံန့ၣ်သ့န့ၣ်, အဃိသတးဒီးတဲဝဲဒၣ်ပှၤသ့ၣ်တဖၣ်အံၤန့ၣ် မၢဝဲဒၣ်တၢ်က့ၤစ့ၢ်ကီးလၢ တရူးအကီၢ်စ့ၢ်ကီးန့ၣ်လီၤ. က့ၤကဒါလၢအကစၢ်ကီၢ်စ့ၢ်ကီးန့ၣ်လီၤ. တရူးဒုးဂီၢ်မုၢ်ဂီၢ်ပၤလၢကီၢ်ပယီၤပူၤန့ၣ်နီၤ, တနီၤနီၤဟဲ comment ဝဲဒၣ် လၢ YouTube ပူၤ ဒီးကိၢ်ကိၢ်တခါမး တဲဝဲ ဒီးမၤတဘၣ်ဘၣ်နီၤ တၢ်ပှၤအါဒံအါဂၤအတၢ်ထံၣ်ဒ်န့ၣ်လီၤနီၤ ကိၢ်ကိၢ်ဒီးမ့ၢ်စဲဃဲနီၤ, တရူးလဲၤဘျၢလီၤကျိၣ်စ့ဖဲန့ၣ်တစှၤဘၣ်နီၤ ယိၤတဲ เป็นหมื่นๆ ล้าน န့ၣ်နီၤ အကကွဲၢ်န့ၣ်လၢ အကလး ကဘၣ်လၢအကလီၤညါသ့တစှၤဘၣ်တၢ်တခါန့ၣ်နီၤ, ဒီးတၢ်ကစီၣ်န့ၣ် ကွဲးကဒီးဆူမဲာ်ညါတဲဝဲဒၣ်လၢ အဝဲ company လၢ တရူးအ company မ့ၢ်နီၤ, တရူးအ company လၢကီၢ်ပယီၤပူၤ တတီၤအဝဲပာ်ဖျါထီၣ်တဲဝဲဒၣ်လၢ ဒိးန့ၢ်ဘၣ်တၢ်ကလုၢ်လၢ SAC ဖဲအဝဲဒၣ်နွံလၢာ်ဖဲအပူၤကွံာ် တဲဝဲဒၣ်လၢတရူးအတၢ်မၤလီၢ် ယိၤတဲဝဲဒၣ်ဒ်အံၤ เมื่อช่วงสุดสัปดาห์ที่ผ่านมา ระหว่างที่โรงงานของจีนถูกโจมตี และเกือบทุกโครงการของจีนหยุดดำเนินการแล้ว โดยคาดว่าพนักงานส่วนใหญ่จะต้องเดินทางกลับจีน အဝဲဒၣ် company တတီၤပာ်ဖျါထီၣ်ဝဲဒၣ်လၢ ဘၣ်တၢ်ကိးကဒါက့ၤအသုဝဲသ့ၣ်တဖၣ်ခီဖျိလၢတရူးအတၢ်မၤလီၢ်လၢကီၢ်ပယီၤအပူၤတစှၤတီၤဘၣ် ဒီးတဲဝဲဒၣ်တရူးအတၢ်မၤလီၢ် န့ၣ်အါတၢ်တၢ်တက့ၢ်လၢစးထီၣ်လၢပှၤစးထီၣ်ဒွဲၣ်အတၢ်န့ၣ် တဲဝဲအသုဝဲသ့ၣ်တဖၣ်န့ၣ် ပတုာ်ကွံာ်အတၢ်မၤတဲဝဲဒၣ် ပတုာ်ကွံာ်အတၢ်မၤဝံၤဘျီန့ၣ် ဘၣ်တၢ်တယာ်ဝဲဒၣ် company တဖျၢၣ်တဲဝဲဒၣ်လၢ ဘၣ်တၢ်တယာ်ဝဲဒၣ်လၢပှၤကကိးကဒါက့ၤပှၤ ပကဘၣ်က့ၤဆူပကစၢ်ထံကစၢ်ကီၢ် ဒ်အမ့ၢ်ဝဲဒၣ်တရူးအကီၢ်န့ၣ်လီၤ. ဝံၤဘျီန့ၣ်ဒီး အဝဲဒၣ်တရူးအပဒိၣ်သ့ၣ်တဖၣ်န့ၣ် နဲၣ်လီၤဝဲဒၣ်အပှၤလၢအိၣ်တ့ၢ်လၢကီၢ်ပယီၤလၢတက့ၤဘၣ်ဒံးဘၣ်သ့ၣ်တဖၣ်န့ၣ် မ်ကစံးလိအသး အခီပညီန့ၣ် ယိၤတဲဝဲဒၣ် ซ้อมรับเหตุฉุกเฉิน စံးလိအသးလၢ တၢ်ချုးခံနီၢ်သးမ့ၢ်ကဲထီၣ်ဘၣ်ဖုးန့ၣ် ကဘၣ်မၤပူၤဖျဲးအသးသမူဒ်လဲၣ် ကဘၣ်စံးဒ်လဲၣ် ကဘၣ်ဟးဒ်လဲၣ် မ့ၣ်အူမ့ၢ်ကဲထီၣ်ဘၣ်ဖုး လၢသုအိၣ်လၢတၢ်ပူၤဆၢကတီၢ်ခါ သုကဘၣ်မၤဒ်လဲၣ် ကန့ၣ်မ့ၢ်နီၤ စံးလိဃာ်ဝဲဒၣ်အပျဲၢ်အဘီၣ်သ့ၣ်တဖၣ် မၢအပျဲၢ်အဘီၣ်သ့ၣ်တဖၣ် အပှၤကလုာ်သ့ၣ်တဖၣ်န့ၣ် ကတီၤဃာ်သိ ကတီၤဃာ်တၢ်အီၣ်တၢ်အီဒီးတၢ်လၢအရ့ဒိၣ်သ့ၣ်တဖၣ် လၢကစံးသ့ဝဲဒၣ်ထီဘိန့ၣ်လီၤ. ဝံၤဘျီန့ၣ် တၢ်ကလုၢ်ဟးထီၣ်ဝဲတဲဝဲဒၣ်လၢ ဖဲလၢတရူးအ company တၢ်လီၢ်န့ၣ် ဖဲအအိၣ်တနံၤယတဲန့ၣ် ထဲခံတီၤလီၤနီၤ ဘၣ်ဆၣ်နာ်က့ခဲခါအံၤန့ၣ် တရူးအတၢ်မၤလီၢ်ခဲလၢာ်န့ၣ် 32 တီၤညါ တဲဝဲဒၣ်လၢဘၣ်တၢ်မၤဟးဂူာ်ဟးဂီၤ ဘၣ်တၢ်ဒွဲၣ်အူကွံာ်အတၢ်န့ၣ် အဃိသတး တဲဝဲဒၣ်လၢတရူး အတၢ်ဟးဂူာ်ဟးဂီၤလၢကီၢ်ပယီၤပူၤသ့ၣ်တဖၣ်န့ၣ် လီၤလၢဝဲဒၣ်လၢတရူးအစ့န့ၣ် 240 ယွၼ် 240 ယွၼ်န့ၣ် လီၤလၢလၢစ့ယိၤဖးအါညါနီၤ တစှၤဘၣ် အကကွဲၢ်လၢ အကထိညါသု ကဘၣ်လၢနံၣ်ညါတစှၤကီးဘၣ် ဝံၤဘျီန့ၣ်ဒီး တဲဝဲဒၣ်လၢ တရူးအပှၤမၤတၢ်ဖိန့ၣ် ဘၣ်ဒိဝဲဒၣ်ခံဂၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ခံခါတခါလၢအဘၣ်ထွဲဘၣ်ဃးလိာ်သးဒီး တရူး အဃိသတးန့ၣ် ဒ်သိးဒီးယတဲဖဲအခိၣ်တီန့ၣ်လီၤ. ပှၤလၢအသူၣ်တမုာ်အသးတမုာ်တရူးဘၣ်သ့ၣ်တဖၣ် အတၢ်ဖံးတၢ်မၤတဝီညါအံၤ ထံတဲာ်လီၤ ပယီၤတဲဝဲဒၣ်ထံတဲာ်လီၤ ဘၣ်ဝဲဒၣ်တရူးအခိၣ်ထံငါငါလီၤ. အဃိသတးဒီးန့ၣ် တရူးအပဒိၣ်သ့ၣ်တဖၣ်န့ၣ် စးထီၣ်ဂဲၤကလံၣ်လံ ဒီးယဆိကမိၣ်သးလၢတရူးအတၢ်ထူးတၢ်တီၤလၢဘျၢလိာ်သးလၢကီၢ်ပယီၤန့ၣ် အိၣ်ဒီဒူၣ်ဒီထၢဒံး အဃိသတးဒီးန့ၣ်ဒီး ပှၤလၢတူၢ်မ့ၢ်တန့ၢ်ကီၢ်မ့ၢ်တကဲဘၣ်သ့ၣ်တဖၣ် ယဆိကမိၣ်သးလၢ တၢ်ဝံသးစူၤမ့ၢ်လၢာ်န့ၣ် ယဘၣ်ယိၣ်လၢတၢ်ကကဲထီၣ်ဖးဒိၣ်ဖးထီဒံး အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ခံခါ နီၢ်ကီၢ်န့ၣ် အဲၣ်ဒိးတဲအိၣ်ဒံးတခါခံခါသၢခါဒံး ထီတလၢ ခါခါအံၤကတုၤ 14 ပနံးလီၤ. တဂီၤညါအံၤ ဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုးလီၤ.